ဂီၤနံၤဟါလၢအဂ့ၤ ယခိၣ်ယနၢ် ဖိမုၣ်ဖိခွါသူၣ်စၢ်သးဘီၣ်ခဲလၢာ်ခဲဆ့ ပှၤဆူးပှၤဆါ ပပှၤကလုာ်လၢဟီၣ်ခိၣ်ဒီဘ့ၣ် မ်ယွၤဆိၣ်ဂ့ၤသုကိးဂၤဒဲးနီၤ. တဂီၤအံၤ တနံၤအံၤ တဟါအံၤ တမုၢ်ထူၣ်အံၤ ယအဲၣ်ဒိးတဲပၠးတၢ်ဂ့ၢ်တခါလၢအဘၣ်ဃးဝဲဒၣ်လၢ မင်းအောင်လှိုင် သုးမီၤစိရိၤ သုးဝါဃံ သုးလၢအထံၣ်ပှၤကညီဒီးအီၣ်, ထံၣ်ဆၣ်ဖိကီၢ်ဖိဒီးအီၣ်, ထံၣ်ပှၤကညီဒီးအ့ၣ်, ထံၣ်ဆၣ်ဖိကီၢ်ဖိဒီးအ့ၣ်, ထံၣ်တၢ်အံၣ်တၢ်ဆံးလၢကျဲကပၤဒီးအီၣ်, သုးမီၤစိရိၤဝါဃံသ့ၣ်တဖၣ်န့ၣ် ယအဲၣ်ဒိးတဲတက့ၢ်. ဖဲမဟါတနံၤ အဘၢၣ်စၢၤခံသီလီၤ အဝဲသ့ၣ်ထုးဒီးတၢ်ကစီၣ်လၢ မၠၣ်ဝတံၣ်တၢ်ကစီၣ်ဒီး Myanmar TV 4 တၢ်ကစီၣ်တဲဝဲဒၣ်လၢ အဒုးအိၣ်ထီၣ်ဝဲဒၣ်စက်ရုံ လၢပှၤမ့ၢ်သံဒီး ကလဲၤကုၢ်ဝဲအလီၢ်ကီၢ်, ဘၣ်မနုၤလဲၣ် ပှၤကီၢ်ပယီၤဖိန့ၣ် သံတနံၤတနံၤလၢအကထိညါမ့ၢ်က့နီၤ, လၢ COVID-19 အဃိန့ၣ် အဝဲန့ၣ်တမ့ၢ်ထံဖိကီၢ်ဖိတၢ်ကမၣ်ဘၣ်, ခီဖျိလၢသုးမီၤစိရိၤအတၢ်ကမၣ်. ဖဲ NLD ဖီၣ်ဒုးတၢ်စိတၢ်ကမီၤဆၢကတီၢ်န့ၣ် ပထံၣ်ထံဂၤကီၢ်ဂၤလဲၤဟ့ၣ်လီၤကသံၣ် ပှၤဆဲးပီချုးဒံး အောင်ဆန်းစုကြည် ဆဲးချုးတချုးတသ့ၣ်ညါဘၣ်. အဃိန့ၣ် သုးမီၤစိရိၤထးဟံးဒီးအနၢ်ဘျီဒၣ် အဝဲန့ၣ် ပှၤတဆဲးဘၣ်လၢကသံၣ်လၢၤဘၣ်. ဘျီဒီးထံဂၤကီၢ်ဂၤသ့ၣ်တဖၣ် ပိတ်ဆို့ဝဲ မုၢ်ကျိၤဝဲၤကွာ် အတၢ်ဖံးအီၣ်မၤအီၣ်အကျိၤအကျဲခဲလၢာ်ခဲဆ့အဃိန့ၣ် ကီၢ်ပယီၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ် ဘၣ်ပျံၤဝဲဒၣ်ဝါဃံတဒူၣ်န့ၣ်, ခံ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, သၢ ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်တၢ်အီၣ်တၢ်အီတၢ်ကီတၢ်ခဲ ကီၢ်ပယီၤဒီတဘ့ၣ်ညါ. အဃိန့ၣ် သုးမီၤစိရိၤတဖုန့ၣ် အတမ့ၢ်သုးလၢအဲၣ်ထံဖိကီၢ်ဖိဘၣ်. သုးတဖုန့ၣ်လၢအကမၤပျိးဝဲဒၣ် အကအဲၣ်ဒိးဟံးဝဲဒၣ်စိကမီၤလၢကီၢ်ပယီၤဒီတဘ့ၣ်အတဲတၢ်န့ၣ် အဲၣ်ဒိးဟံးစိကမီၤလီၤစိၤလီၤဃာ်လီၤ. ကဲဒိၣ်ကဲထီလီၤစိၤလီၤဃာ်လီၤ. ထံဖိကီၢ်ဖိန့ၣ် ဖှီၣ်သံယၤလၢဂီၤလဲၣ် နလဲၤကွၢ်ကွၢ်လၢဝ့ၢ်တကူၣ်မၤတလ့ကျဲန့ၣ် အိၣ်ကျဲကပၤကဲန့ၣ် ဃ့အီၣ်တၢ်နၢ်ဆၢ ဃ့အီၣ်ဆါအီၣ်ကလီကစိယွဲ ကစိယွဲတကဒိးမးက့ပယီၤတပီၢ်, တပီၢ်န့ၣ် ပှၤတဟံးအီၤ ပှၤလဲၤတဲဒံးမးလၢ 50, က့ပယီၤတပီၢ် နဒွး dollar မးတအိၣ်နီတစဲးဒီး နဒွးမးတသ့လၢၤဒီး အဃိန့ၣ်န့ၣ် ယဲယလဲၤထံၣ်န့ၣ် သးကညီၤရၣ်, သးကညီၤရၣ်, အန့ၣ်မးန့ၣ်တကးဒံးဘၣ် ပယီၤသုးကျါန့ၣ် အအၢသံလိာ်သံထဲလဲၣ်န့ၣ် လၢပှၤဆါအီၣ်ဒီးပှၤနးလံအကျါလံန့ၣ် အဝဲသ့ၣ်ပာ်လီၤဒံးတၢ်မဲာ်ချံဒံး, အတၢ်မဲာ်ချံတဖၣ်န့ၣ် တဘၣ်တဲလၢအကဘၣ်ကၤ uniform ဒီးအကဲတၢ်မဲာ်ချံတဂ့ၤ, အဟးကၤကူကၤဒ်သိးဆ့ကၤညၣ်ပြဲးဒ်သိး အ homeless ယါန့ၣ် နဆိကမိၣ်နကွၢ်နသးကညီၤ နကလဲၤမၤစၢၤမ့ၢ်သ့ဧါ, အန့ၣ်အကဲတၢ်မဲာ်ချံဖးဒိၣ်. အဃိန့ၣ်န့ၣ် ပယီၤခဲန့ၣ် အသူတၢ်မဲာ်ချံသ့ၣ်တဖၣ်န့ၣ် အသူဝဲတုၤလၢဖိသၣ်, ဟ့ၣ်ဝဲဖိသၣ်ကိးပှ့ၤမး အဃုန့ၢ်ဝဲတၢ်ကစီၣ်မ့ၢ်န့ၣ် ကဟ့ၣ် ဘျီဒီး ဖိသၣ်ကျါတနၢ်ပၢၢ် န့ၣ်ကိးပှ့ၤယဲၢ်ပီၢ်ဃုပီၢ် ပှၤမ့ၢ်အီၤလဲၤ လဲၤအါကွၢ်နီၤ, တၢ်တမံၤမံၤဘျီ ဟဲက့ၤတဲတၢ် ပှၤသးပှၢ်လၢပှၤလၢအမၤတၢ်လၢထံရူၢ်ကီၢ်သဲး တမ့ၢ်အပာ်သူၣ်ပာ်သးဖိသၣ်လီၤ တမ့ၢ်နၤအၢဒံးဧါ. ပှၤဟဲက့ၤကၠီန့ၢ်ပယီၤတၢ်ကစီၣ် အဝဲသူအီၤဖိသၣ်တုၤလၢ 8 နံၣ် 9 နံၣ် နံၣ် 10 ကျါန့ၣ် အဃိန့ၣ် ခဲန့ၣ်သုးမီၤစိရိၤန့ၣ် လၢကီၢ်ပယီၤန့ၣ် မၤအၢထီၣ် မၤအၢထံဖိကီၢ်ဖိတုၤဒၣ်လဲာ် မၤသံဝဲန့ၣ်ဘၣ်ဂၤဂၤန့ၣ် ပှၤဂၤဒ်နၤယၤဒ်ပကလိၣ်တဲ အဟံၣ်ဖိဃီဖိအကစၢ်ဒၣ်လဲာ်မၤတီတဘၣ်ဘၣ်တဲနၤ လီၤသးကညီၤဒိၣ်မး. အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ် တံၤဖိသကိးဖိသ့ၣ်ဧၢ, သုးမီၤစိရိၤတဖုဒီး ပခိၣ်ပနၢ်လၢအမ့ၢ်မၤသကိးတၢ်ဒီးအဘူးဘူးတံၢ်တံၢ်ဒီး ပကဘၣ်တြီကျဲၤလီၤ. ပကဘၣ်တဲအီၤလၢ အဆၢကတီၢ်တတုၤလၢဘၣ်မၤသကိးဒံးဘၣ်, ဒီးအဆၢကတီၢ်တတုၤဒံးလၢသုကဘၣ်လဲၤဖီၣ်လီၤစုနိဆဲးဘၣ်. ဘၣ်မနုၤလဲၣ် တၢ်လၢကီၢ်ပယီၤဒီးပနၢ်ပၢၢ် အိၣ်ကီၢ်တဘ့ၣ်ဃီ အီထံတကျိဃီ အီၣ်မ့ၤတကပၢၤဃီ အီၣ်မ့ၤမ့ၤတဖျၢၣ်ဃီဒီးပသ့ၣ်ညါ ပကဘၣ်မၤသကိးတၢ်. ဘၣ်ဆၣ်နာ်က့န့ၣ် အဆၢကတီၢ်မ့ၢ်တတုၤလၢ နကဘၣ်ဖီၣ်လီၤစုမၤသကိးတၢ်ဒီး ကွၢ်လီၤမ့ၢ်ဒီး ယဆိကမိၣ်လၢ လ့ၤတက့ၢ်. ပတဘၣ်မၤဘၣ်. ဒီးခိၣ်နၢ်လၢအမၤသကိးဒီးသုးမီၤစိရိၤသ့ၣ်တဖၣ်ဒီး ယဆိကမိၣ်ပပာ်လၢပခိၣ်ပနၢ်တသ့ဘၣ်. ပကဘၣ်ပာ်ဘၣ်စၢၤဒ်သိးအမ့ၢ်ပှၤလၢတၢ်ဃၢၤတဂၤလီၤ. မ့မ့ၢ်ပခိၣ်ပနၢ်လၢဆၢထၢၣ်တီခိၣ်ရိၣ်မဲအပှၤကလုာ် ဒီးဒီသဒၢဝဲဒၣ် အပှၤကလုာ်လၢပှၤကဟဲမၤအဲၣ်မၤနး ဒီးပကဘၣ်ဘူးအီၤ. ယအဲၣ်ဒိးတဲတခါ ယထံၣ်ပှၤလံာ်တဘျုးဘ့ၣ်ညါ ကွဲးဝဲဒၣ်လံာ်လၢပယီၤကျိာ် ယီၤကလီၤဝါကျိာ်ယီၤ ပှၤကညီကျိာ်ဒုး ကွဲးဝဲက့ၤတနီၤ တဲဝဲဒၣ်လၢ သုး တၢ်လၢ အဝဲန့ၣ် ပသုးမုၢ်သံၣ်ဘိလၢအပူၤကွံာ်မၤသံတ့ၢ်သးတဖၣ်န့ၣ် တၢ်လၢသုးန့ၣ် မ့ၢ်သးဖီၣ်န့ၣ် မ့ၢ်သးမၤသံန့ၣ် ကဘၣ်မ့ၢ်လၢအကၤဒီး uniform အကၤဒီး uniform ထီဒီးဆးဒီးဖီၣ်နဖီၣ်နမၤသံပၢ မ့မ့ၢ်လၢ နလဲၤဖီၣ်ဒီး uniform တအိၣ်လၢအလိၤနမၤသံဝဲန့ၣ် ယအဲၣ်ဒိးတပၢဘၣ် ယအဲၣ်ဒိးတဲကါအံၤ ပှၤကွဲးဒီးတၢ်ကစီၣ်မ့ၢ်ဂ့ၤ ပှၤကွဲးဒီးတၢ်ကရၢကရိအမံၤကျါန့ၣ် ပမၤနီၣ်မဃါအိၣ်လီၤ. ယအဲၣ်ဒိးတဲသုကါအံၤ တုၤဒၣ်လဲာ်လၢတၢ်ဒီဒၢဝဲၤကျိၤခိၣ်ခဲလၢာ်ခဲဆ့ ယအဲၣ်ဒိးသု တုၤကါအံၤ ဒုၣ်ဒါပယီၤခဲအံၤန့ၣ် အတထီထီၣ်ဆၣ်တထီဖီဘၣ်ဒီး အဟဲထီၣ်လၢကညီကီၢ်ဘၣ်. အဟဲထီၣ်ထီဒီးဆးထီၣ်ဒီးဖီကျါန့ၣ် သုးမီၤစိရိၤအဟဲထီၣ်လၢသုးစခါ တၢ်လီၢ်စခါတဖျၢၣ်တဖျၢၣ်, မ့မ့ၢ်လၢသုးလၢအဟဲကဲတၢ်မဲာ်ချံဒီး အကဟဲကူၣ်နၤကျါန့ၣ် အတကး uniform ဘၣ်, အတကး uniform ဘၣ်, ဘျီဒီးအတထီၣ်ဆးထီၣ်ဖီဘၣ်, အကးလီၤဆ့ကၤမုၢ်ဆ့ၣ်မုၢ်ဂီၤဒ်သိးနီၤဘၣ်. ပှၤတကျါန့ၣ် အလီၤပျံၤဒိၣ်န့ၢ်ဒံးသုးလၢအကး uniform ဒံး, အဃိန့ၣ်န့ၣ် သုကဘၣ်နၢ်ပၢၢ်, သုကွဲးလံာ်ကွဲးလဲၢ် သုတနၢ်ပံနၢ်ပၢၢ်အရၤလီၤတၢ်ကစီၣ်, တၢ်ကတၢၢ်တၢၢ်မ့ၢ်ကမၣ်န့ၣ် အကက့ၤဘၣ်ဒိသုတၢ်ကရၢကရိ သုတၢ်ဖံးတၢ်မၤစ့ၢ်ကီးလီၤ. အဃိန့ၣ်ယအဲၣ်ဒိးတဲလၢ တၢ်ကရၢကရိလၢအမၤဝဲဒၣ်ပှၤဂ့ၢ်ဝီသ့ၣ်တဖၣ်န့ၣ် သုကွဲးလံာ်ဒီးပယီၤကျိာ်ကလၤဝါကျိာ်န့ၣ် ဟီၣ်ခိၣ်ချၢဒီတဖၣ်သ့ တၢ်သမံသမိးန့ၣ် သုကဘၣ်နၢ်ပၢၢ်တခါ, ဒုၣ်ဒါပယီၤသုးမီၤစိရိၤ သူဝဲဒၣ်အကျိၤအကျဲခဲအံၤလၢဟဲထီၣ်ကညီကီၢ်စဲၣ်န့ၣ် အတကး uniform ဘၣ်, ဟဲအယၤသးလီၤ. သုထံၣ်လၢအဒိမၤက အဝဲန့ၣ် CDF အဖှဲးကျါန့ၣ် အလဲၤထံၣ်လိာ်သးဒီး အကိးဝဲ ဖၠူၣ်စီၤထံဧါ တဖုန့ၣ်, တၢ်လၢသုကဘၣ်နၢ်ပၢၢ် လၢအူသန်းရွှေအကျိၤန့ၣ်, သန်းရွှေအကျိၤန့ၣ် အသ့အနၢ်ဖဲန့ၣ်အဆၢကတီၢ်ဒီး နေဝင်း သ့အနၢ်အဆၢကတီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ဘီဘံဒိၣ်, သုနၢ်ပၢၢ်ဧါ, အဒုးအိၣ်ထီၣ်ဘီဘံဒိၣ်, ဘျီန့ၣ် ဘီဘံဒိၣ်ကျါနုာ်လီၤလၢဒူသဝီမၤဟးဂူာ်ဟးဂီၤ မၤတရီသပှၢ်ပိာ်မုၣ်ဟးဃုအီၣ်ပှၤထိၣ်ပှၤဆီ, ဘီဘံဒိၣ်, ပှၤကိးလၢဘီဘံဒိၣ်ခ့, အခဲအံၤန့ၣ် အူမတၤလဲၣ် မင်းအောင်လှိုင် ထီၣ်သ့အနၢ်န့ၣ် အဝဲတသူလၢဘီဘံဒိၣ်ဘၣ်, အသူဝဲလၢဖရူစီထံ, ကိးဝဲလၢဖရူစီထံအကရူၢ်, တၢ်ပိာ်ကျဲတၢ်ဆီတၢ်တဖှဲးဃီလီၤ, တၢ်ဒ်သိးသိးလီၤ. ဒီးလၢ ဦးသန်းရွှေ ဒီး နေဝင်း အကျိၤန့ၣ် အဝဲသ့ၣ်န့ၣ် ဦးသန်းရွှေ ဒီး နေဝင်း အကျိၤန့ၣ် အဝဲသ့ၣ်ဖဲအသ့အနၢ်န့ၣ် အဝဲန့ၣ်ပှၤလၢအဆန္ဒပြန့ၣ် အိၣ်ဝဲဒၣ် NLD party ဒီး အဝဲန့ၣ် ABSD party, ABSDF ကျောင်းသားတပ်မတော် ပယီၤကၠိဖိကျါန့ၣ်, ဒီးခဲအံၤတုၤကဒီးလၢ အန့ၣ်နီၤ ဖဲန့ၣ်နတၢ်လီၤဆီအိၣ်သးနီၤ ပာ်သူၣ်ပာ်သး, ဘျီခဲအံၤတုၤကဒီးလၢ မင်းအောင်လှိုင် သ့အနၢ်န့ၣ် NLD party ဒီးအဝဲ ABSD party ကျောင်းသားတပ်မတော် အခဲကဲထီၣ်က့ၤလၢ NUG, ဘျီဒီး CDF, CDM, ဘျီ CDF, တၢ်တကျါန့ၣ်န့ၣ် နဆိကမိၣ်ကွၢ်, တၢ်ပိာ်ကျဲတၢ်ဆီတၢ်တဖှဲးဃီလဲၤလဲၤလီၤ. အဃိန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်န့ၣ် ဒ်သိး CDF ပှၤနုာ်လီၤကၠိသရၣ်မုၣ်လၢနုာ်လီၤ CDF ကၠိသရၣ် CDM, ပှၤမၤတၢ်လၢဘၣ်မ့ၢ်ဂ့ၤ မၤလၢကသံၣ်သရၣ်မ့ၢ်ဂ့ၤ တၢ်ဆါဟံၣ်မ့ၢ်ဂ့ၤ ပၢၤကီၢ်မ့ၢ်နုာ်လီၤလၢ CDF ကျါဘၣ်စံၣ်လီၤ. စံၣ်ဒ်သိးဆွံ စံၣ်ဒ်သိးထီလီၤ. ပရိစီထံအဖှဲးဟးလူၤမၤသံမးကန့ၣ် အဝဲန့ၣ် CDF အဖှဲးပှၤ 50 ဘျဲၣ်ညါ အန့ၣ်ပိာ်မုၣ်လၢအအိၣ်လၢ ပရိစီထံအဖှဲးန့ၣ် ဟဲတဲဝဲဒၣ်လၢ ပကညံး ပကမၤတၢ်ဃူတၢ်ဖိး, ပကမၤဂ့ၤတၢ်ဃူတၢ်ဖိး, အဃိန့ၣ်န့ၣ် ပတဘၣ်ခးလိာ်သးဘၣ် ဟဲထီၣ်ပကထံၣ်လိာ်သး ဝဲပတၢ်စုကဝဲၤအကျါ ပကဟ့ၣ်သု ပကပာ်ဖှိၣ်မၤကီး, ပှၤဆိကမိၣ်လၢအကဟဲက့ၤလ့ဝံၤန့ၣ် ဒီး CDF အပှၤသးစၢ်ဒီးကမျၢၢ်ဖိကျါဒၣ် ပှၤတၢ်လဲၤခီဖျိတအိၣ်ဝဲ experience တအိၣ်ဝဲဒီးလဲၤဝဲန့ၣ်, လဲၤဘျီဒီး ပရိစီထံအဖှဲးကျါ ဝဲတံၢ်အီၤဘျီဒီး ကိးအါထီၣ်ဒီးသုးမုၢ်ဒိၣ် သုးမုၢ်ဒိၣ်ဟဲလီၤဘျီဒီး ဖီၣ်လၢကၠီဖ့လ့ နထံၣ် အခူၣ်လုၢ်အယဲၢ်ပှၤမၤသံကၠီ, တၢ်လံၣ်တၢ်လီဒ်န့ၣ်ကျါန့ၣ် တဘၣ်နာ်ဘၣ်. အဃိန့ၣ် သုးမီၤစိရိၤလၢအမ့ၢ်ကိးလီၤသးလၢ ယကဟဲက့ၤဟ့ၣ်ယၤလ့ဝံၤလီၤ, ယကဟဲပာ်လီၤတၢ်စုကဝဲၤလီၤန့ၣ် ပလီၢ်သး, တၢတထံၣ်န့ၣ် တၢ်လံၣ်တၢ်လီ, ခံထံၣ်တထံၣ်န့ၣ် ကဟဲကၠီၣ်တၢ်ဆူးတၢ်ဆါ COVID-19 တၢ်ဝဲန့ၣ်လီၤတံၢ်လံ. ဒီးအဂၤတထံၣ်န့ၣ် သုးမီၤစိရိၤအပှၤလၢဟဲက့ၤဟ့ၣ်လီၤသးအဂၤ 20, 20 ဘျဲၣ်မးန့ၣ် တဲဝဲဝံၤလံ, ပအိၣ်လၢတၢ်မဲာ်ညါ ပတၢ်အီၣ်တၢ်အီတအိၣ်ဘၣ်, တဆှၢန့ၢ်ပှၤဘၣ်, ဆှၢန့ၢ်ပှၤတၢ်အီၣ်တၢ်အီတတုၤလၢၤဘၣ်, တတုၤဘၣ်. အဃိန့ၣ်န့ၣ် ပမၤတဘၣ်လၢၤဘၣ် ဒီးပကဘၣ်က့ၤဒုးပထံဖိကီၢ်ဖိဒုးတပ့ၢ်အဃိန့ၣ် ဟဲက့ၤပာ်လီၤတၢ်စုကဝဲၤ အန့ၣ်ဂၤပတရှဲ အဃိန့ၣ် သုးမီၤစိရိၤခဲအံၤဘၣ်ကွၢ်ဆၢၣ်တၢ်မဲာ်န့ၣ် အပှၤလၢအအိၣ်ယံၤလၢ ထံဆၢကီၢ်ဆၢသ့ၣ်တဖၣ်န့ၣ် မ့ၢ်ဆိးက့ဆိးကျိၤန့ၣ် မၤစၢၤတသ့လၢၤဘၣ်. Paracetamol နကလဲၤပှ့ၤဘျဲၣ် ဆဲးတအိၣ်နဖျၢၣ်လၢနကလဲၤပှ့ၤ အဃိန့ၣ် အဝဲသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤသးဝံၤလီၤဒိ မၤတပ့ၤလၢၤဘၣ်. ကဟဲလၢပှၤကညီအိၣ်ဒီး အဝဲသ့ၣ်အတၢ်သိၣ်တၢ်သီတဲ နမ့ၢ်လဲၤလၢပှၤကညီကျါ ပှၤကမၤသံနၤ အဝဲထံၣ်တ့ၢ်ဝဲနၢ်ဟူန့ၣ် အဃိန့ၣ် အဝဲစံၣ်ဖျိးတဘိယူၤဘၣ်. တစံၣ်ဖျိးဘၣ်ဒီး လၢန့ၣ်ကျါဆှၢတၢ်အီၣ်တၢ်အီတတုၤလၢၤဘၣ် သးဝံၤလီၤဒိ အဃိန့ၣ် နကွၢ်ကွၢ် တၢ်န့ၣ် တၢ်န့ၣ် 2 နံၣ်ဘၣ် ယပာ်လၢတၢ်န့ၣ် 2 နံၣ်ဘၣ်န့ၣ် သုးက့ယဲၢ်န့ၣ်တလိၣ်ခးဘၣ်. ထံလီၢ်ဖုဘီပ့ၣ်ကျဲ ပှၤသုးဖိပ့ၣ်ကျဲတီၢ်န့ၣ် အဆၢကတီၢ်ဘၣ်က့ၤကၠီလီၤ. ဘၣ်တက့ၤကၠီကဲအဝါဃံလၢာ်လီၤ. အဃိန့ၣ် ယအဲၣ်ဒိးတဲယၤန့ၣ် အဃိန့ၣ်ခဲအံၤန့ၣ် ပပှၤကလုာ် အတၢ်တူၢ်ဘၣ်ခီၣ်ဘၣ် လၢကစၢၢ်ခိၣ်ကလိကျါ ထံဖိကီၢ်ဖိတူၢ်ဘၣ်န့ၣ် လီၤသးကညီၤဒိၣ်မး. ဒီးဒ်န့ၣ်အသိး ပပှၤကလုာ် ကလုာ်ဒူၣ်လၢကီၢ်ပယီၤလၢဝ့ၢ်ပူၤသ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ် နးအီၤလီၤက့ၤလီၤ. တဘီဘၣ်. ပအိၣ်လၢကစၢၢ်ခိၣ်ကလိကျါလၢသးဝံၣ်လီၤဒိနၤအီၤတကွံဒုးဖိဘီၣ်ဖိသ့ၣ် လၢဝ့ၢ်ကျါသးဝံၣ်လီၤဒိတၢ်မနုၤမးတဝၢ် အီၣ်ဘံလါမံၤအီၣ်တန့ၢ်ဘၣ်. နါဒိၣ်မး, နါဒိၣ်မး. အဃိန့ၣ်ကီၢ်ပယီၤဟးဂီၤလၢာ်ကၠီလံ. သုးမီၤစိရိၤတဖုမၤတထံၣ်န့ၣ် ဟးဂီၤဒီးပှၤဟးဂီၤဃုာ်ဒီး ထံကီၢ်မတၤတကးဘၣ် ဟးဂီၤဃုာ်ဒီးပှၤတဂၤအက့ၢ်အဂီၤ အတၢ်ပာ်သူၣ်ပာ်သး အတၢ်ဆိကမိၣ် အတၢ်ဆဲးတၢ်လၤဟးဂီၤလၢာ်ကၠီလံ. ဟးသူအီၤဂ့ၤတၢ်ဘူၣ်တၢ်ဘါမံၤ ဟးသူအီၤဂ့ၤတၢ်မနုၤမံၤကယၤပျး. အဃိန့ၣ် ယအဲၣ်ဒိးတဲတံၤဖိသကိးဖိလၢ ခိၣ်နၢ်သရၣ်သမါလၢကီၢ်ချၢသ့ၣ်တဖၣ် ပှၤလၢအဒိးတုၤခိၣ်ပှဲၤအတၢ်သ့တၢ်ဘၣ်လၢပှဲၤသ့ၣ်တဖၣ် ပအိၣ်မံခံမံတသ့တသ့ဘၣ်. ဖဲနမၤသ့လီၤနမၤ, ဖဲယမၤသ့လီၤပကမၤ, ပကမၤသကိး ကွၢ်ဒီးသးဘၣ်ဒိဒိၣ်မးလီၤ. အခဲအံၤန့ၣ် နကွၢ်ဃီၤလၢဝ့ၢ်တကူၣ်မၤတလ့ ပှၤသံဖးညါထီၣ်ပူၤန့ၣ်တမံၤ, ဒီးကထုးဒီးကသံၣ်ကသီလၢကမၤစၢၤထံဖိကီၢ်မ့ၢ် အဝဲတထုးဒီးအလဲၤတ့ဒီးလၢစဲးလၢ ပှၤမ့ၢ်သံပှၤကၠီၣ်ပှၤဒွဲၣ်အူဝဲန့ၣ် အလဲၤတ့ဒီးပသ့ၣ်စဲးယိာ်ဖးဒိၣ်ခံဖျၢၣ်သၢဖျၢၣ်လီၤလၢဒီးလီၤလၢအကကွဲၢ် က့ကျါဒ်ဒီးနဘီ နဟးလူၤပှ့ၤလၢကသံၣ်ဒီး မၤကွၢ်တၢ်ဒီသဒၢဒီးဝဲပှၤဖှီၣ်ဖိယာ်ဖိဒီးကကိညၣ်, အဝဲကၠီၣ်ညါလီၤပသ့ၣ်အထံၣ်လၢတဲဝဲခဲန့ၣ် ပတ့ထီၣ်ဝဲဒၣ် မံသးယိာ် လူၤ အဝဲ ပှၤလဲၤကုၢ်ဝဲညီလီၤန့ၣ် ပှဲၤဖျၢၣ်ပှဲၤဖျၢၣ်, တၢ်လီၤမဲာ်ဆှးတကဲ လီၤမဲာ်ဆှးတကီဘျီဒီး မၤသးဒ်သိးလီၤ ပှၤမ့ၢ်သံဒီးကလဲၤခူၣ်လီၤလီၤဖူၣ်ဖူၣ်ဒ်သိးဆၣ်ဖိကီၢ်ဖိလဲၤပဲာ်လီၤလီၤ. လီၤသးဘၣ်ဒိဒိၣ်မး. အဃိန့ၣ် မုၢ်တဂီၤအံၤဒီးတနံၤန့ၣ် ယအဲၣ်ဒိးတဲပၠးတံၤဖိသကိးဖိလၢကီၢ်ပူၤကီၢ်ချၢ ပပှၤကလုာ်လၢကီၢ်ပူၤထံထၣ်စွ့သ့ၣ်တဖၣ်မ့ၢ်ဂ့ၤ, ပပှၤကလုာ်လၢအအိၣ်ရၤလီၤသးလၢကီၢ်ပယီၤ ဘၣ်တၢ်မၤအၢမၤနးလၢဝါဃံသ့ၣ်တဖၣ်အံၤခဲလၢာ်လီၤ. ခဲလၢာ်လီၤ. တၢ်မဲာ်ချံသ့ၣ်တဖၣ်ဖီၣ်အီၤ, တနီၤနီၤနမၤသံနတသ့ၣ်ညါထွဲခံဘၣ်, တနီၤနီၤဟဲကိးဝဲ တဲအီၤတဲလၢပှၤကညီမၤသံကမျၢၢ်, အဟဲကိးဝဲလၢဒၢးခါန့ၣ် အမူလီၤတုၤလၢအက့ၤဆှၢဘျါသံ, ဘျီဒီး အဖၢသ့ၣ်တဖၣ်တၢ်ဖှဲးသ့ၣ်တဖၣ်အသူတအိၣ်လၢအပှံၤတအိၣ်အမီတအိၣ်လၢ ဘျီမိၢ်ပှၤကလဲၤကွၢ်ဒီးကွၢ်တန့ၢ်လၢ တဲဟ့ၣ်လီၤဝဲတၢ်ကလုၢ်လၢပဒွဲၣ်အူဝံၤလံ ပကုၢ်ဝံၤလံ, နတၢ်အီၣ်ဝဲဒၣ်ဖံးအညၣ်ကၠီနတီဘၣ် ဘၣ်လၢအသးဝံၤလီၤဒိကၢအံၤ နတဲသ့ဘၣ်. အဃိန့ၣ်သုးမီၤစိရိၤတဖုဒီး ပှၤကွၢ်မုာ်မုာ်မ့ၢ်ယဲဒ်ကွၢ်မုာ်လီၤနီတစဲးလၢၤဘၣ်. ပယီၤန့ၣ် ပယီၤသုးမီၤစိရိၤယကွၢ်တမုာ်လၢၤဘၣ်ကျါလီၤ တဲသုလိၤလီၤ. နကွၢ်လၢဝ့ၢ်ပူၤမၤနၢၤ, နကွၢ်လၢကီၢ်ဆၢမၤနၢၤ, နကွၢ်လၢကျဲမုၢ်ပူၤထွံၣ်ဟးဒီးဝဲလၢအကျီၢ်တီၤသံထွံၣ်ဖီၣ်အီၤထွံၣ် ကျီၢ်ပနၢ်ဟးအီၣ်ဒီးဝဲအဆၣ်လၢအကျီၢ်ပှၤဘုၣ်ဝဲ ပှၤဘုၣ်ပှၤအီၣ်ပသးတြိာ်ဝဲတီၤသံအီၤမး. အဃိန့ၣ်တၢ်နါလီၤ. တၢ်နါဒူၣ်လၢကီၢ်ချၢတဘၣ်အိၣ်လၢၤဘၣ်. အဃိန့ၣ် ပှၤလၢအမၤသကိးဒီးပယီၤန့ၣ် တၢ်နါယံၤလီၤ. အဲၣ်ဒိးတဲပှဲၤန့ၣ်လီၤ. တၢ်ဘျုး. ဒီးခဲအံၤယအဲၣ်ဒိးပာ်လီၤဝဲဒၣ် တခါစ့ၢ်ကီး ယဘၣ်ယိၣ်လၢကထီတလၢအဖု ပှၤဆိပှၤဆါလၢအတူၢ်ဘၣ်ဒၣ် တၢ်ဆူးတၢ်ဆါသ့ၣ်တဖၣ် ယဆိကမိၣ်ယကပာ်လီၤလီၤဆီဆီတပဲာ် လၢဝ့ၢ်ပူၤပၤန့ၣ် တၢ်ဘျုးနီၤ.